နံၤလၢအဂ့ၤ, နံၤလၢအဂ့ၤ ပုၢ်ဖိဝဲၢ်ဖိတမူတကိးသ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်တနံၤညါအံၤ, ယဟံးန့ၢ်တၢ်ကစီၣ်လၢ KNU ကညီဒီကလုာ်စၢဖှိၣ်ကရၢအ page အပူၤတခါ, အဝဲကွဲးလီၤဝဲဒၣ်ဖဲတကၠိဖိဒံးလီၤ. ကဘၣ်ဝဲဒၣ်ဖဲတနၣ်ရံၣ်ဘျဲၣ်ဘျဲၣ် ဖဲတၢ်တနံၤညါအံၤလီၤ. တနံၤညါအံၤခီန့ၣ်ဒီး လါထီၣ် 18 သီ, အတၢ်ကစီၣ်န့ၣ် ကွဲးဝဲဒၣ်အခိၣ်တီတဲဝဲဒၣ်လၢသုးမီၤစိရိၤ နုာ်လီၤဂုာ်ဟံးန့ၢ်ဆူၣ်တၢ်ဖိတၢ်လံၤ လၢတဲးတူကိသဝီ ဟံၣ်နွံဖျၢၣ်အပူၤ, ဒီးမၤဒၢၣ်မၤပယွဲဝဲကမျၢၢ်ဖိတဖၣ်. အဝဲန့ၣ်မ့ၢ်တၢ်ကစီၣ်အခိၣ်တီ, တၢ်ကစီၣ်ကွဲးလီၤဝဲဒၣ်ဖဲ 2026 နံၣ် လါ January 18 သီ KNU လီၢ်ခၢၣ်သး. အဝဲန့ၣ်မ့ၢ်ကွဲးဖျါထီၣ်ဝဲဒၣ်ပယီၤသုးအတၢ်သကဲးပဝး လၢပနၢ်ဟူတ့ၢ် လၢပသ့ၣ်ညါတ့ၢ် မၤတ့ၢ်လံဝဲဒၣ်သကဲးပဝးဒ်အံၤသ့ၣ်တဖၣ် ဒီယုၢ်ဒီကပျၢၤတကတၢၢ်တကတၢၢ်ဘၣ်. အဝဲအံၤမ့ၢ်ဝဲဒၣ်အတၢ်ဟူးတၢ်ဂဲၤတဘျီညါအံၤ လၢတၢ်လီၢ်ကိးဝဲဒၣ် သဝီလၢတဲးတူကိအသဝီန့ၣ်လီၤ. ကွဲးဝဲဒၣ်ဆူမဲာ်ညါ တဲဝဲဒၣ် KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤ ဒူသထူၣ်ကီၢ်ရ့ၣ်အပူၤ ဖဲ 2026 နံၣ် လါ January 10 သီ မုၢ်ထူၣ် 12 နၣ်ရံၣ် 30 မံးနံးအဆၢကတီၢ် သုးမီၤစိရိၤဟဲနုာ်လီၤဖဲသထူၣ်ကီၢ်ဆၣ် ကဒံပူၤကရူၢ် တဲးတူကိသဝီဝံၤ တၢ်ဒုးကဲထီၣ်လၢသုးမီၤစိရိၤ ဒီးတၢ်ပၢဆှၢသုးဂံၢ်ဘါပာ်ဖှိၣ်တဖၣ်န့ၣ်လီၤ. အဝဲန့ၣ်ကွဲးဃာ်ဝဲဒၣ်တိခိၣ်တကမဲာ် တၢ်လီၢ်တၢ်ကျဲလၢတၢ်ကဲထီၣ်သးန့ၣ်ဒီး ဒူသထူၣ်ကီၢ်ရ့ၣ် ဝံၤဘျီန့ၣ်ဒီး တၢ်မုၢ်နံၤမုၢ်သီခီန့ၣ် ကဲထီၣ်သးလၢအသီ 10 လံ. ဖဲလါထီၣ်သီ 10 တနံၤညါဟီ 18 သီ ခီပညီပူၤကွံာ် 8 သီလံ. တၢ်ဆၢကတီၢ်န့ၣ်ဒီး ကဘၣ်ဝဲဒၣ်ဖဲ 12 နၣ်ရံၣ်အမံးနံး 30 တဲဝဲဒၣ် ပယီၤန့ၣ်ဒီး ဟဲနုာ်လီၤဝဲဒၣ်လၢတၢ်လီၢ်တၢ်ကျဲဖဲန့ၣ် ဒီးတၢ်ဒုးန့ၣ်ကဲထီၣ်ဝဲဒၣ်န့ၣ်လီၤ. တဘျီဘျီန့ၣ် တၢ်ကစီၣ်လၢတၢ်မဲာ်ညါန့ၣ် အပၢထီၣ်စဲးခံကါအံၤ တမ့ၢ်တၢ်နီတမံၤဘၣ်. တၢ်လၢ KNU န့ၣ် ဒ်သိးဒီးယသ့ၣ်ညါအသိး အသုဝဲကဘၣ်မၤလီၤတံၢ်လီၤဆဲးဝဲဒၣ်ဝံၤမး ရၤလီၤဒုးသ့ၣ်ညါကမျၢၢ်ထံဖိကီၢ်ဖိသ့ၣ်တဖၣ်လီၤ. ဒီးသုးက့တဘ့ၣ်ဘၣ်တဘ့ၣ်န့ၣ် ဒုးတၢ်တၢ်ဒုးကဲထီၣ်ဒၣ်ဝဲစုာ်စုာ်လီၤ. အဃိသတးဒီးန့ၣ်ဒီး ယဆိကမိၣ်သး အိၣ်ခိးဝဲဒၣ်တုၤလၢတၢ်လီၤတံၢ်လီၤဆဲးဝံၤမး ဒုးသ့ၣ်ညါက့ၤဝဲအဃိန့ၣ်ဒီး တၢ်ကစီၣ်ဟးထီၣ်စဲးခံန့ၣ်လီၤ. ကွဲးဝဲဆူမဲာ်ညါ သုးမီၤစိရိၤအံၤ နုာ်လီၤအိၣ်ဖဲတဲးတူကိသဝီအပူၤန့ၣ် အဝဲသ့ၣ်နုာ်လီၤဆူဒူသဝီဖိတဖၣ်အဟံၣ်ပူၤ ဒီးအကျးပူၤဝံၤ မၤဟးဂီၤကွံာ်ဝဲ တၢ်ဖိတၢ်လံၤတဖၣ်ဝံၤ ဖီၣ်ဝဲကမျၢၢ်ဖိတဂၤ စၢဃာ်ဝဲ ဒီးမၤဒၢၣ်ပယွဲဝဲအဂ့ၢ် တၢ်သ့ၣ်ညါဘၣ်အီၤန့ၣ်လီၤ. ဒ်သိးလၢယတဲန့ၣ်လီၤ အဝဲအံၤမ့ၢ်ဝဲဒၣ်ပယီၤသုးအသကဲးပဝး တဘျီလၢ်လၢ်ဖဲနုာ်လီၤလၢဒူပူၤသဝီပူၤန့ၣ် မၤထီၣ်ဝဲဒၣ်အသကဲးပဝးအၢသီကကါအံၤ ဟးထီၣ်လၢပှၤဒၢးပူၤ ဟးဟံးပှၤတၢ်ဖိတၢ်လံၤ ဖီၣ်ပှၤသဝီဖိ ပှၤကမျၢၢ်ဖိသ့ၣ်တဖၣ် တီၢ်ဝဲ ထိဝဲ ဒဲဝဲ ထူတံၢ်ဝဲ မၤဝဲဒၣ်ဖဲကတိၤလီၤ. အဃိသတးဒီးန့ၣ် ယတဲနၤ နပၢထံအီၣ်ကီၢ်ကကါအံၤ ဘၣ်ပှၤထံဖိကီၢ်ဖိတမုာ်ဘၣ်. နမ့ၢ်ဟဲလၢတၢ်အဲၣ်တၢ်ကွံ နမ့ၢ်ဟဲလၢတၢ်သူၣ်ကညီၤတၢ်သးကညီၤ တၢ်သူၣ်အိၣ်သးအိၣ်န့ၣ် ယဆိကမိၣ်သးလၢပှၤကမျၢၢ်ထံဖိကီၢ်ဖိတူၢ်လိာ်နၤခဲလၢာ်လီၤ. ခီဖျိလၢနမၤသးကကါအံၤအဃိန့ၣ် တၢ်ဒုးတၢ်ယၤကတၢၢ်ကတၢၢ်တသ့ဘၣ် လၢလီၢ်ကဝီၤလၢတၢ်ပၢဆှၢသုးပာ်ဖှိၣ်အလီၢ်န့ၣ် ဝံၤဘျီန့ၣ် ကွဲးဝဲတၢ်ကဲထီၣ်သးဝံၤန့ၣ် မၤဟးဂီၤဝဲ ဒီးမိၢ်မိၢ်ဝ့ အိၣ်တဲးတူကိသဝီ သးနံၣ် 43 နံၣ်အဟံၣ်တြဲၤ ဟံၣ်တၢ်ဖိတၢ်လံၤတနီၤ ဒီးတၢ်ဆါတၢ်ပှ့ၤကျးတၢ်ဖိတၢ်လံၤတနီၤ ဟံးဆူၣ်ဃုာ်စ့ၢ်ကီးဝဲ စ့ပယီၤတကလီၢ်ဘးန့ၣ်လီၤ. ဝံၤအလီၢ်ခံ နုာ်လီၤမၤဟးဂီၤကွံာ်ဝဲ ဒီးမ့ၢ်ရှ့ၣ် သးနံၣ် 77 နံၣ်အဟံၣ်တြဲၤဝံၤ မၤဟးဂီၤကွံာ်ဟံၣ်တၢ်ပီးတၢ်လီတနီၤ ဒီးဟံးဆူၣ်စ့ပယီၤခံကလီၢ်ဘး ဒီးနုာ်လီၤဘၢၣ်ဖျိ မၤဟးဂီၤကွံာ်အူသၣ်ဒိ သးနံၣ် 47 နံၣ်အဟံၣ်တြဲၤ ဟံးန့ၢ်ဆူၣ်ဝဲတၢ်ပီးတၢ်လီတနီၤ စဲးကၢးတခိၣ်တကးဘး နုာ်လီၤမၤဟးဂီၤကွံာ်အူ အီၣ်သဲးဝ့ သးနံၣ် 57 နံၣ်အဟံၣ်တြဲၤ ဒီးဟံးဆူၣ်က့ၤစိာ်ဝဲတၢ်ပီးတၢ်လီတဖၣ်န့ၣ်လီၤ. နကကွၢ်န့ၣ် တၢ်ကဲဘဝ တၢ်တမျၢ်သုး မၤဘၣ်ဝဲသ့ဧါ. လဲၤဝဲဒၣ်လၢပှၤဒၢးပူၤတန့ၢ်ဘၣ် ယဘၢၣ်ပှၤကြဲး ဖှီပှၤကြဲး မၤဟးဂီၤပှၤကြဲး ဒီးတၢ်ပှၤတြီနၤဘူၣ်အတၢ်ကၠီၤကျိၤ အဃိသတးဒီးန့ၣ် ကွၢ်လၢဘၣ်သးမၤဝဲဒၣ်န့ၣ် ကွၢ်န့ၣ် တၢ်မၤဟးဂီၤပှၤတြဲၤတဘျုးဘ့ၣ်ညါ ဟံးဒီးပှၤစ့ပယီၤခံဂၤ တိခိၣ်တဂၤန့ၣ် တကလီၢ် ခံဂၤတဂၤခံကလီၢ် အဝဲတဂၤဟံးဝဲပှၤစဲးကၢၤ က့ၤကၠီၤဝဲဒၣ်ဟံၣ်တၢ်ပီးတၢ်လီ ကွၢ်လၢကၠီၤဝဲဒၣ်န့ၢ်ကွၢ်ဝဲဒၣ်ဂ့ၤန့ၣ်ဒီး က့ၤကၠီၤဝဲဒၣ်ခဲလၢာ်န့ၣ် ပှၤတဲအီၤတဘူၣ်ဘၣ်တၢ်တခါန့ၣ် ဝံၤဘျီန့ၣ်ဒီး ကွဲးဝဲဒၣ်လၢန့ၣ်အမဲာ်ညါ နုာ်လီၤဆူ အဝံသးစူၤ နုာ်လီၤဆူ ဒီးခ့ၣ်န့ၣ်သဲး သးနံၣ် 56 နံၣ် ဒီး ကံၣ်အ့ သးနံၣ် 56 နံၣ် ဝံၤဘျီန့ၣ်ဒီး အူဘကၠါ သးနံၣ် 47 နံၣ် ဒီးယဲၢ်ထ့ သးနံၣ် 67 နံၣ် ပှၤသ့ၣ်တဖၣ်အံၤအဟံၣ်ဝံၤ ဟံးန့ၢ်က့ၤစိာ်ဝဲတၢ်ပီးတၢ်လီသ့ၣ်တဖၣ်န့ၣ်လီၤ. အဝဲန့ၣ် ခံဒူၣ်တဒူၣ်ဒီး လဲၤဝဲနုာ်လၢပှၤဒၢးပူၤန့ၣ် က့ၤကၠီၤဝဲဒၣ်ဟံၣ်တၢ်ပီးတၢ်လီ ကွၢ်လၢ ဒ်သိးယတဲန့ၣ် အဘၣ်သးန့ၣ်မတၤဒုလီၤ ဝဲနုာ်လၢပှၤဒၢးပူၤန့ၣ်ဘျီန့ၣ်ဒီး မ့ၢ်ပှၤ phone မ့ၢ်ပှၤ battery မ့ၢ်ပှၤ solar ပျၢ် မ့ၢ်ပှၤ မတၤဒုလီၤ တၢ်ကူတၢ်ကၤ မ့ၢ်ပှၤဃဲၤပှၤကွါ ပှၤ မတၤဒုလီၤ ကွၢ်လၢကွၢ်ဝဲဒၣ်ဂ့ၤန့ၣ် က့ၤကၠီၤဝဲဒၣ်ခဲလၢာ်န့ၣ် တၢ်ကစီၣ်ဒုးကွဲးဒၣ်ထဲဟံၣ်တၢ်ပီးတၢ်လီလီၤမး ဒၣ်ဒၢးတဖျၢၣ်ပူၤန့ၣ် တၢ်ကဝီၤကိးမံၤအသိး ပှၤလ့ၣ်ယီၢ် ပှၤစဲးပ့ ပှၤစဲးက့ၤဧါ ပှၤ မတၤဒုလီၤ လီၤဘုၣ်လီၤခီကွၢ်လၢဘၣ်သးန့ၢ်ဝဲက့ၤကၠီၤဝဲဒၣ်န့ၣ် ဝံၤဘျီကွဲးဝဲဒၣ်ဆူမဲာ်ညါ သုးမီၤစိရိၤအသုး အမတ 314 ခးလီၤကျိဖးဒိၣ်လၢတဲာ်တူကိသဝီအပူၤ လီၤတဲာ်ဘၣ်ဝဲ ဒီးသါလး သးနံၣ် 77 နံၣ် အဟံၣ်ဘၣ်ဒိဟးဂီၤကွံာ်ဝဲန့ၣ်လီၤ. လၢအနုာ်လီၤအိၣ်သဝီပူၤကတီၢ် ဖီၣ်စၢဃာ်ဒီးမၤဒၢၣ်မၤပယွဲၢ်ဝဲ ကဒံပူၣ်သဝီဖိ စီၤဆံၣ်သူး သးနံၣ် 38 နံၣ်တဂၤန့ၣ်လီၤ. တဲဝဲဒၣ်ခးလီၤဝဲဒၣ်ကျိဖးဒိၣ်ဒီး လဲၤဘၣ်ဝဲဒၣ်တၢ်ဖံ 77 နံၣ်တဂၤအဒၢး အဒၢးဟးဂီၤ ဘၣ်ဒိဟးဂီၤကွံာ် ဝံၤဘျီန့ၣ်ဒီး ဖီၣ်ဝဲဒၣ်စီၤဆံၣ်သူး 38 နံၣ်တဂၤ မၤဒၢၣ်ကဒီးဝဲဒၣ်ဖဲန့ၣ်န့ၣ် တၢ်သူၣ်တလိၤ တၢ်သးတလိၤဘၣ် အိၣ်ဝဲဒၣ်ပယီၤသုးအံၤန့ၣ် ပှၤလဲၤလိာ်ဘၢလိာ်ကွီၢ်လၢဟီၣ်ခိၣ်ဒီဖျၢၣ်အကွီၢ် မ့ၢ်ကဲဘံအလိာ်ဘၢလိာ်ကွီၢ်တဲလၢအမၤသံ ရိဟင်ဂျာဃီန့ၣ် အတအဲၣ်ကးဝဲက့ဘၣ် သမၢဝဲဒၣ်ဒူက့ၣ်ဃ့ၣ်ဃီအံၤတဲနၤ လၢအကတၢၢ်န့ၣ် တၢ်ကစီၣ်ကွဲးက့ၤဝဲဒၣ်ကကအံၤ စးထီၣ်လါယနူၤအါရံၤ 10 သီ တုၤ 12 သီ သုးမီၤစိရိၤ နုာ်လီၤအိၣ်ဖဲတဲာ်တူကိသဝီအပူၤ ဒီးဖဲလါယနူၤအါရံၤ 13 သီအနံၤန့ၣ် တၢ်ဒုးကဲထီၣ်လၢသုးမီၤစိရိၤ ဒီးတၢ်ပၢၢ်ဆၢသုးဂံၢ်ဘါပာ်ဖှိၣ်သ့ၣ်တဖၣ်အဃိ သုးမီၤစိရိၤတဖၣ်ဂုၤက့ၤအသး ဒီးဟးထီၣ်ကွံာ်ဝဲလၢသဝီပူၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. 13 သီမးန့ၣ်ဒီး တဲဝဲဒၣ် အဝဲဟးထီၣ်ကွံာ်ဝဲဒၣ် အိၣ်ဝဲဒၣ်လၢပှၤဟံၣ်န့ၣ် စးထီၣ်လၢအသီ 10 သန့နီၤ 10, 11, 12 အိၣ်ဝဲဒၣ်သၢသီ 13 သီန့ၣ်မးန့ၣ်ဒီး ယဆိကမိၣ်တၢ်ဒုးမ့ၢ်တကဲထီၣ်ဘၣ်န့ၣ် ကအိၣ်ဝဲဒၣ်ဖဲန့ၣ်ဒံး အဃိသတးဒီးန့ၣ်ဒီး ခီဖျိလၢတိလီၤဝဲဒၣ်အသးဒီး တၢ်ပၢၢ်ဆၢသုးပာ်ဖှိၣ်သ့ၣ်တဖၣ်န့ၣ်ဒီး ပှၤလဲၤခးဖျိးကွံာ်အီၤန့ၣ်လီၤ. မၤတဘၣ်လၢၤဘၣ်အဝဲန့ၣ်ဒီး မ့ၢ်အနီၢ်ကီၢ်န့ၣ် တၢ်ကစီၣ်ကကအံၤလၢ KNU အ page အ post လီၤဝဲဒၣ်ဒီယုၢ်လီၤ. တၢ်မ့ၢ်တၢ်ဃီန့ၣ် တတဲဂ့ၤဘၣ်တမူတကိးသ့ၣ်တဖၣ်ကိးထံကိးမီဒဲးဘၣ်ဃီ အဝဲအံၤမ့ၢ်ဝဲဒၣ်ပယီၤသုးအသကဲးပဝးလၢအအၢသီ လၢနကူစါယါဘျါတသ့ဘၣ် တၢ်လၢတၢ်သကဲးပဝးတခါအံၤန့ၣ် အိၣ်ဒၣ် အကဘၣ်သံကွံာ်ဒီးကလီၤမၢ်ကွံာ်ဝဲဒၣ်ဒီးအီၤန့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိသ့ၣ်တဖၣ်ထဲအံၤလီၤ. တၢ်ဘျုး.